မ့ၢ်လၢဂ့ၤ, ပှၤတဲဒၣ်သီၣ်ဆံညါ တဲဒၣ်ဖိညါ, စံးဘျုးယွၤနီၤ ထံၣ်လိာ်သးဒီးအသီတဘျီလံ ယတထံၣ်ဘၣ်သုဝဲ ကန့ၢ်လၢတသီခံသီလံ. ဒီးပကဘါထုကဖၣ်. ကစၢ်ဧၢ, စံးဘျုးက့ၤနၤလီၤ. မ်ပသူၣ်ပသးကိးဖျၢၣ်လၢဟဲထီၣ် ဒီးမၤလၤကပီၤကစၢ်ယွၤတကတီၢ်ညါအံၤန့ၣ် ကမ့ၢ်သူၣ်လၢသး ဒီးတၢ်မ့ၢ်တၢ်တီ, ခီဖျိလၢပကစၢ်ယွၤမ့ၢ်သူၣ်လၢမ့ၢ်သးဒီးတၢ်မ့ၢ်တၢ်တီလီၤ. ယွၤဃုပှၤလၢကဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီလီၤ. ကစၢ်ယွၤဧၢ, ပဃ့ကညးနၤလီၤ. ကစၢ်ယွၤကလုၢ်ကထါတကတီၢ်ညါအံၤ မ်ကနုာ်လီၤလၢပသးပူၤ, ဒီးကအိၣ်ကဆဲးလီၤသးလၢပသးပူၤ ဒ်သိးသ့ၣ်ဂံၢ်လၢအဆဲးလီၤသးလၢဟီၣ်ခိၣ်လိၤ, ဒီးဟူးဝးစဲးစိာ်တညီဘၣ်အသိး, ဒီးပသးသ့ၣ်တဖၣ်ကမ့ၢ်သးလၢ အကလီၤဒ်သိးဒီးဟီၣ်ခိၣ်ညၣ်ထံၣ်လၢအဂ့ၤဒီး တၢ်ချံလီၤဘၣ်ဒီးမဲထီၣ်. ကစၢ်ယွၤကလုၢ်ကထါကလီၤဘၣ်လၢပပူၤဒီးကမဲထီၣ်, ဒီးကစၢ်ယွၤဧၢ, ပန့ဆၢၣ်သ့ၣ်တဖၣ်ကအိၣ်ဂၤမံၤဂၤမ့ၢ်တဂၤတကလုာ်လီၤ. ပှၤတနီၤနီၤ ပကထံၣ်ပှၤလၢပန့ဆၢၣ်န့ၣ်ဒ်အံၤဒ်န့ၣ် ဒ်လဲၣ်ဂ့ၤဒီး ယွၤကစၢ်ယွၤကလုၢ်ကထါတတီၤညါအံၤန့ၣ် ကကတိၤတၢ်ဒီးပှၤ ဒ်သိးကဆီတလဲက့ၤပန့ဆၢၣ်သ့ၣ်တဖၣ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ဒီးပစံးဘျုးနၤလၢနသူပှၤ, တမ့ၢ်လၢပဂ့ၤပဝါအဃိဘၣ်, မ့ၢ်လၢနကလုၢ်ကထါအတၢ်ဂ့ၤတၢ်ဝါ, ဒီးနသးစီဆှံတၢ်စိတၢ်ကမီၤ, ဒီးတၢ်ထုကဖၣ်အစိကမီၤအဃိလီၤ. ဒီးပစံးဘျုးက့ၤနၤအိၣ်ဒီးပှၤ, ဃ့ဒီးစံးဘျုးနၤ, ပပျၢ်ပတၢ်ကမၣ် ဒိကနၣ်ပတၢ်ထုကဖၣ် ဃ့ဒီးစံးဘျုးနၤထဲလၢပကစၢ်ခရံာ်မ့ၢ်လီၤယွၤဧၢ, အၤမ့ၣ်. တနံၤညါအံၤ ယကတဲဘၣ်ဃးဒီးတၢ်ဂ့ၢ်တတီၤနီၤ, ယနာ်လၢ အဝဲဒၣ် ကွၢ်ဖဲနီၤ, အဝဲတၢ်ဂ့ၢ်ခိၣ်တီတဲလဲၣ်, အိၣ်ဒီးတၢ်မၤနၢၤလၢနီၢ်သး. အဝဲဒၣ်တၢ်ဂ့ၢ်ခိၣ်တီတခါအံၤန့ၣ် သုမ့ၢ်မၤန့ၢ်အီၤနီၢ်ကီၢ်န့ၣ် သုကမၤနၢၤတၢ်လၢတၢ်ခဲလၢာ်, တၢ်မၤနၢၤခဲလၢာ်အတၢ်မၤနၢၤ. အဝဲအံၤန့ၣ် ကဲပကဖးဒ် လံာ်စီဆှံစၢၤနီၤ ကသးစူၤ ဖးနီၤ, အဝဲဖးဒ် ဖးကယီကယီနီၤ, ကဲဖးဒ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်, သုဒုးသုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢအကယူၢ်လီၤအဂီၢ်လီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးတြီဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နာ်တၢ်ဖှီၣ်တမံၤဃီအံၤ လၢဟီၣ်ခိၣ်ချၢလီၤ. ဒီးသုဒိးတၢ်ဆိၣ်ဝံၤဒီး ကယဲၢ်တၢ်ဘျုးတၢ်ဖှိၣ်ခဲလၢာ်အကစၢ်လၢအကိးန့ၢ်ပှၤဆူအလၤကပီၤအထူအယိာ်လၢယ့ၣ်ၡူးခရံာ်အပူၤန့ၣ်, အကစၢ်ဒၣ်ဝဲကမၤလၢဂၢၢ်ထီၣ်ကျၢၤထီၣ် ဆူ တၢ်လၤကပီၤဒီးတၢ်စိကမီၤန့ၣ် မ်အအိၣ်ဒီးအစိၤအဃၣ်ဃၣ်တက့ၢ်. အၤမ့ၣ်. အဝဲအံၤန့ၣ် ကဲပကလဲၤလၢတၢ်မၤလိတၢ် တထီဘၣ်နီၤ, ယနာ်လၢသုကအိးထီၣ် အဝဲတၢ်ဆၢကတီၢ်တကတီၢ်ညါ, ကဲပကကွၢ်ဝဲဖဲနီၤ, သ့ၣ်ညါမနုၤလဲၣ်, တၢ်ဂ့ၢ်မိၢ်ပှၢ်တၢန့ၣ် သ့ၣ်ညါဝဲဒၣ် တၢ်မ့ၢ်တၢ်တီလၢနီၢ်သး. အဝဲတဟါညါအံၤ ယကတဲပၠးသုပှၤတဂၤ လၢညါ အနီၢ်သးတအိးထီၣ်ဘၣ်အကတီၢ်ဒီး အနီၢ်သးအိးထီၣ်ဝံၤအကတီၢ်န့ၣ် အမၤသးဒ်လဲၣ်. ပှၤတဂၤအံၤန့ၣ်မ့ၢ်ဝဲဒၣ် စီၤပီလူး, စီၤပ့းတရူး, စီၤပ့းတရူးန့ၣ် သုနၢ်ဟူဘၣ်အဂ့ၢ်မ့ၢ်ဧါ. နၢ်ဟူဘၣ်အဂ့ၢ်အါမး, စီၤပ့းတရူးန့ၣ်လၢညါန့ၣ် အဝဲတမ့ၢ်ပှၤနီတမံၤဘၣ်. တချုးလၢကစၢ်ယွၤကိးဘၣ်န့ၣ် အဝဲမ့ၢ်မတၤတဂၤလဲၣ်. အဝဲမ့ၢ်မတၤတဂၤလဲၣ်. ပှၤမၤအီၣ်ညၣ်. ကစၢ်ယ့ၣ်ၡူးခရံာ် ဘၣ်တၢ်လ့ပစီဝံၤလီၢ်ခံန့ၣ်, ကစၢ်ယ့ၣ်ၡူးခရံာ်တချုးလဲၤစံၣ်တဲၤတဲလီၤတၢ်ဘၣ်န့ၣ် ကစၢ်ယ့ၣ်ၡူးခရံာ်ထံၣ်ဆိမတၤတဂၤလဲၣ်. စီၤပ့းတရူး, ဖဲနကွၢ်တၢၢ်နီၤ, အဝဲ ဘိဘိတၢ်နကွၢ်အယၤမးနီၤ. ကဲ, အဝဲန့ၣ် အဝဲကဲဝဲဒၣ်မတၤတဂၤလဲၣ်, တၢ်မၢဖိအဆိကတၢၢ်တဂၤ, လံာ်စီဆှံကတဲဝဲလီၤ. ဒီးခံမံၤတမံၤန့ၣ် အဝဲမ့ၢ်ပှၤတဂၤလၢ အအၢၣ်လီၤကစၢ်ယ့ၣ်ၡူးခရံာ် အဆိကတၢၢ်တဂၤအံၤလီၤ. အဝဲ ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤလီၤ. ကစၢ်ယ့ၣ်ၡူးခရံာ်န့ၣ် မၤနၢၤမုၣ်ကီၤလံၢ်လီၤ. ကစၢ်ယ့ၣ်ၡူးခရံာ်န့ၣ် ပကတဲမးလၢအဝဲမ့ၢ်ယွၤလီၤ. ပှၤအၢၣ်လီၤဆိကတၢၢ်န့ၣ်မတၤတဂၤလဲၣ်. စီၤပ့းတရူး, ပှၤဝဲန့ၣ်မးသဲအဆၢဒိၣ် 16 အဆၢဖိ 16, 13 တုၤလၢ 19 န့ၣ် သုမ့ၢ်ဖးဖဲန့ၣ် ပှၤအၢၣ်လီၤတဘၣ်နီတဂၤဘၣ်, အဝဲအၢၣ်လီၤဘၣ်ဝဲတဂၤလီၤ. ကဲသၢထံၣ်တထံၣ်န့ၣ် ပှၤတဂၤအံၤန့ၣ်လီၤ, အဝဲသမၢစ့ၢ်ကီးကစၢ်ခရံာ်မတၤတဂၤလဲၣ်, အဆိကတၢၢ်လီၤ. အဝဲသမၢကစၢ်ယ့ၣ်ၡူးခရံာ်, ဖဲမးသဲ 26:33 တုၤလၢ 35, 69, 75 အဝဲန့ၣ်, ကဲ အဝဲမ့ၢ်စ့ၢ်ကီး ပှၤတဂၤလၢ အဝဲသမၢကစၢ်ယ့ၣ်ၡူးခရံာ်ဝံၤလၢ မ့ၢ်ကွၢ်လၢယိၤဟၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်က့ၤသံကွၢ်ကဒါက့ၤအီၤ, စီၤပ့းတရူးဧၢ, ပဒ်လဲၣ် နအဲၣ်ယၤဧါ. ကစၢ်ယ့ၣ်ၡူးခရံာ်သံကွၢ်သၢဘျီလီၤ အဝဲတဲ, အဝဲသးဘၣ်ဒိ အဝဲတဲ ကစၢ်ခရံာ်ဧၢ, ယအဲၣ်နၤလီၤ. နမ့ၢ်အဲၣ်ယၤန့ၣ် က့ၤမၤလၢပှဲၤထီၣ်က့ၤတၢ်တခါအံၤ, က့ၤမၤလၢပှဲၤထီၣ်တၢ်တခါအံၤ. ကစၢ်ယွၤကိးလၢညါန့ၣ် အကစၢ်ခရံာ်တဲအီၤဒ်လဲၣ်, ယကဒုးကဲထီၣ်နၤလၢ ပှၤမၤညၣ်ပှၤကညီ ဒီးနီၢ်ကီၢ်န့ၣ် အဝဲထံၣ်လိာ်သးဒီး တချုးထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဘၣ်န့ၣ် အသးအခိၣ်နူာ်ပူၤန့ၣ် တၢ်တအိၣ်နီတမံၤလၢနီၢ်သးတခီန့ၣ်, နမ့ၢ်ကဲအီၤန့ၣ် ကစၢ်ခရံာ်တဲအီၤ ယကဒုးကဲထီၣ်နၤ ပှၤမၤညၣ်ပှၤကညီလီၤ. နမ့ၢ်ကွၢ်လၢစီၤပ့းတရူး အဝဲမၤအီၣ်ညၣ်န့ၣ် နသုကထံၣ်ဘၣ်. ကဲ, လၢယဲၢ်ထံၣ်တထံၣ်န့ၣ် တဲဝဲဒ်လဲၣ်, စီၤပ့းတရူးလၢခံလီၤန့ၣ် ကစၢ်ယ့ၣ်ၡူးခရံာ် မၤနၢၤတၢ်သံဝံၤလီၤန့ၣ် လၢကစၢၢ်သ့ၣ်စးယံၤဒီခိၣ်န့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်သးလီၤ. ကစၢ်ယ့ၣ်ၡူးခရံာ်လီၣ်ဖျါထီၣ်သးလၢအဝဲမၤနၢၤတၢ်သံဒီး ကစၢ်ယ့ၣ်ၡူးခရံာ်သိၣ်လိဝဲယွၤအဘီအမုၢ်အသီ 40 ဝံၤအလီၢ်ခံန့ၣ် အဝဲက့ၤလၢထီၣ်ပှဲၤထီၣ်လီၤမ့ၢ်လဲၣ်. လံာ်စီဆှံတီၤတဲဝဲဒၣ်လၢ သးစီဆှံ, သးစီဆှံက့ၤလၢပှဲၤထီၣ်လၢအသးပူၤလီၤန့ၣ် အဝဲစံၣ်တဲၤတဲလီၤတၢ်န့ၣ် ပှၤနာ်, ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ပှဲၤကထိလဲၣ်, 3000. ကဲ, ဘျီန့ၣ် အဂၤတမံၤန့ၣ် စီၤပ့းတရူးန့ၣ် အဝဲစိာ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အမံၤ လၢမၤတၢ်ဆၢဒိၣ် 3 န့ၣ် အဝဲတဲဝဲဒၣ်ပှၤခီၣ်တဂ့ၤဘၣ်တဂၤ အဝဲတဲယၤလဲၣ်, ကျိၣ်ဧိၤစ့ဧိၤ, ထူဧိၤလွဲဧိၤ, တအိၣ်ဒီးယၤဘၣ်. တၢ်လၢအိၣ်ဒီးယၤန့ၣ် လၢကစၢ်ယ့ၣ်ၡူးခရံာ်မံၤ, ပှၤနစၤရ့းဖိ, ယ့ၣ်ၡူးခရံာ်မံၤ ဂဲၤဆၢထၢၣ်ဒီးဟးတက့ၢ်. ပှၤတဂၤန့ၣ်ဟးဒီးပှၤမၢကမၣ်မးဒီဒူၣ်, စီၤပ့းတရူး တဂၤဃီဒီးပှၤတဂၤအံၤလီၤ, ဖဲမုၢ်ကီၢ်တဲလီၤ. ကဲ, လၢခံကတၢၢ်န့ၣ် အဝဲမ့ၢ်ပှၤတဂၤလၢမနုၤလဲၣ်. အဝဲလၢကစၢ်ယ့ၣ်ၡူးခရံာ်အမံၤအဃိန့ၣ် အဝဲဘၣ်တၢ်တ့ၢ်လီၤလၢဃိာ်ပူၤဆိကတၢၢ်အံၤလီၤ. အဝဲန့ၣ်မၤတၢ်ဆၢဒိၣ် 4 န့ၣ်, လၢခံန့ၣ် ပကွၢ်အံၤ အဝဲသ့ၣ်ညါလီၤက့ၤ အနီၢ်သးတၢ်အိၣ်သး တၢ်ကီခဲလၢာ်န့ၣ် ခဲလၢာ်န့ၣ် ယွၤမၤဘျါအီၤ. ပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ် မၤဘျါဝဲဒၣ်မတၤတဂၤ အနီၢ်သးတၢ်ကီတၢ်ခဲလဲၣ်. စီၤပ့းတရူး, စီၤပ့းတရူးအတၢ်အိၣ်သးန့ၣ် အနီၢ်သးလၢညါန့ၣ် အတလီၤဆီလၢၤဘၣ်. ကဲ, ပကမၤလိဆီၣ်န့ၢ်ဘၣ် next လီၤ. ကဲ, စီၤပ့းတရူးန့ၣ် အဝဲမ့ၢ်ပှၤတဂၤလၢနၢ်ပၢၢ်ဝဲဒၣ်, အနၢ်ပၢၢ်ဝဲဒၣ်တၢ်မ့ၢ်တၢ်တီလၢနီၢ်သးဂ့ၤမး. တၢ်တခါအံၤန့ၣ် ပှၤတနီၤနီၤ အဝဲဒၣ်ပကဘၣ်, ပှၤတနီၤနီၤပနၢ်တပၢၢ်ဘၣ် တၢ်လၢနီၢ်သးတခီန့ၣ်မ့ၢ်မနုၤလဲၣ်. စီၤပ့းတရူးနၢ်ပၢၢ်ဂ့ၤ, ဘၣ်မနုၤယတဲနၢ်ပၢၢ်ဂ့ၤမးလဲၣ်န့ၣ် အဝဲတဲဝဲဖဲအံၤနီၤ, ကွၢ်ဖဲန့ၣ်, တၢ်န့ၣ်တဲဝဲ ခီဖျိလၢအနီၢ်ကစၢ်ဒၣ်ဝဲလဲၤခီဖျိဘၣ်ဝဲ, အဝဲလဲၤခီဖျိဘၣ်မနုၤလဲၣ်န့ၣ် အဝဲမ့ၢ်ပှၤတဂၤလၢလဲၤခီဖျိဘၣ်မုၣ်ကီၤလံၢ်အတၢ်မၤဂ့ၤမး, မုၣ်ကီၤလံၢ်တၢ်မၤ, မုၣ်ကီၤလံၢ်န့ၣ် သုထံၣ်ဧါ, သုထံၣ်လၢမဲာ်ဧါ, ထံၣ်လၢမဲာ်ဘၣ်, ကစၢ်ယွၤမး သုထံၣ်လၢမဲာ်ဧါ, မ့ၢ်မုၣ်ကီၤလံၢ်အိၣ်န့ၣ် ပှၤသ့ၣ်ညါ, ပှၤသ့ၣ်ညါ, ကစၢ်ယွၤအိၣ်မး ပှၤတသ့ၣ်ညါ, ပှၤနာ်, မုၣ်ကီၤလံၢ်အိၣ်မး ပှၤတနာ်. အဃိသတးန့ၣ် ပှၤတနီၤနီၤန့ၣ် အဝဲသ့ၣ်တနာ်လၢ, အဝဲသ့ၣ်တနာ်ကစၢ်ယွၤအိၣ်ဘၣ်, အဝဲလၢနာ်လၢမုၣ်ကီၤလံၢ်အိၣ်ဘၣ်. အဃိသတးန့ၣ် စီၤပ့းတရူးန့ၣ် မ့ၢ်ပှၤတဂၤလၢအဝဲဘၣ်ကွၢ်ဆၢၣ်မဲာ်ဒီး နီၢ်သးအတၢ်ကီခဲထဲလဲၣ်န့ၣ် တနံၤညါပကမၤလိဘၣ်နီၤ. အဝဲခီဖျိလၢအတအိးထီၣ်အမဲာ်လၢနီၢ်သးဘၣ်နီၤ. ပကဲပှၤကညီအံၤ ပမ့ၢ်တအိးလီၤပမဲာ်လၢနီၢ်သးဘၣ်န့ၣ် ပကအိၣ် ပကလီၤဂာ်ဒ်သိးစီၤပ့းတရူးလၢအပူၤကွံာ်နီၤ. ကဲဒ်လဲၣ်န့ၣ် တချုးလၢအဝဲဒၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၤ တုၤလီၤတီၤဒီးဘၣ်န့ၣ် အဝဲမ့ၢ်ကျဲ မုၣ်ကီၤလံၢ်မၤအီၤကလုာ်ကလုာ်လီၤ. မုၣ်ကီၤလံၢ်မၤကလုာ်ကလုာ်လီၤ. ပကတဲမးလၢ အဝဲဒၣ် အဝဲက့ၤသ့ၣ်ညါကဘၣ်က့ၤနီၤ ဖဲမုၢ်ကီၤလံာ်စီဆှံတဆၢန့ၣ် ပကက့ၤမၤလီၤတံၢ်က့ၤကဲကီး အဝဲ တချုးလၢအဝဲနာ်ကစၢ်ယ့ၣ်ၡူးခရံာ်ဘၣ်န့ၣ် အဝဲပလၢၢ်ဘၣ်လၢမုၣ်ကီၤလံၢ်န့ၣ် မၤအီၤကလုာ်ကလုာ်လီၤ. ခံထံၣ်တထံၣ်န့ၣ် ဖဲကထံၣ်ဘၣ်လၢ အဝဲမ့ၢ်ပှၤတဂၤလၢအစူၢ်နာ်တၢ်ညီ, အနာ်တၢ်ညီမး, ဘျီန့ၣ် အတၢ်နာ်န့ၣ်တယိာ်ဘၣ်. အနာ်တၢ်ညီ အတၢ်နာ်န့ၣ်တယိာ်ဘၣ်. ဘၣ်မနုၤလၢယတဲဒ်န့ၣ်လဲၣ်. ကစၢ်ယ့ၣ်ၡူးခရံာ်န့ၣ် အဝဲပှၤလၢအနာ်ကစၢ်ယ့ၣ်ၡူးခရံာ် ပှၤကစၢ်ယ့ၣ်ၡူးခရံာ်ကိးထီၣ်န့ၣ် ပှၤလဲၤတဘျီဃီန့ၣ် အဝဲလီၤ. နမ့ၢ်ကဲအီၤအတၢ်နာ်တယိာ်ဘၣ်ဒ်လဲၣ်န့ၣ် နမ့ၢ်ကွၢ်က့ၤလၢ လံာ်မးသဲ အဝဲဒၣ်ဖဲအဝဲလဲၤ ကစၢ်ခရံာ် အဝဲသ့ၣ်လဲၤလၢပီၣ်လဲၣ်အကတီၢ်န့ၣ်ဘၣ်လဲၣ်. က ကလံၤဟဲလီၤန့ၣ် အဝဲသ့ၣ်ထံၣ်ကစၢ်ယ့ၣ်ၡူးခရံာ်ဟဲလၢပီၣ်လဲၣ်ဖံးခိၣ်န့ၣ် အဝဲလဲၤမ့ၢ်ဧါ, အဝဲလဲၤလၢထံဖံးခိၣ်လီၤန့ၣ် အဝဲဟးကွၢ်လၢဖဲလဲၣ်, ဟးကွၢ်လၢကလံၤလပီလီၤ အဝဲလီၤစုၣ်လီၤ ကစၢ်ခရံာ်ကွၢ်လီၤအီၤမး ကစၢ်ခရံာ်တဲယၤလဲၣ်, ပှၤနာ်တၢ်စှၤသ့ၣ်ဧၢ. အဃိန့ၣ် အဝဲအနာ်တၢ်ညီမး အတၢ်နာ်န့ၣ်တယိာ်ဘၣ်, အသးဒိၣ်ချ့ အဝဲန့ၣ်အနီၢ်သးတၢ်ကီတၢ်ခဲနီၤ, စီၤပ့းတရူးတၢ်ကီတၢ်ခဲလၢညါ, စီၤပ့းတရူး အနာ်တၢ်ညီမး ပှၤမ့ၢ်တဲန့ၣ်နာ်လီၤ, ခံန့ၣ်မနုၤလဲၣ်, အတၢ်နာ်န့ၣ်တယိာ်ဘၣ်, အတၢ်နာ်ဂံၢ်တယိာ်ဘၣ်, အဃိသတးန့ၣ် အလဲၤလၢကစၢ်ယ့ၣ်ၡူးခရံာ်အအိၣ်န့ၣ် အလီၤဃံၤဘၣ်လဲၣ်, အလီၤကူၣ်, ကဲ, အသးဒိၣ်ချ့, ဘၣ်မနုၤအဃိအသးဒိၣ်ချ့လဲၣ်, ဖဲပှၤဖီၣ်ကစၢ်ယ့ၣ်ၡူးခရံာ်န့ၣ် အဝဲမၤဝဲဒ်လဲၣ်, အဝဲကျီတဲာ်မတၤတဂၤနၢ်ကုလဲၣ်, ပှၤနၢ်ကု, ပှၤကညီလၢသးဒိၣ်ချ့မး စီၤပ့းတရူး ကဲ, အဂၤတမံၤန့ၣ် သးချ့အတချ့န့ၣ် ပှၤတလဲၤလၢထံဖံးခိၣ်နီတဂၤ, ယကလဲၤလီၤ, ပှၤကညီယဲန့ၣ်ဒီး အအိၣ်ဒီး အဝဲန့ၣ် ပှၤအသးတထံၣ်လိာ်သးလီၤ ကစၢ်ယ့ၣ်ၡူးခရံာ်ဘၣ်ဟါန့ၣ် အနီၢ်သးတၢ်အိၣ်သးနီၤ, ကဲ, ခံထံၣ်တထံၣ်န့ၣ် အဝဲဒၣ်အသးဒ့ဒီ, ဖဲမုၢ်ကီးပတဲဝံၤလံ အဝဲသးဒ့ဒီညီ, သးဒ့ဒီညီ, ဘျီန့ၣ် အတၢ်မုၢ်လၢ်ဟးဂီၤညီ, အတၢ်မုၢ်လၢ်ဟးဂီၤညီန့ၣ် ဘၣ်မနုၤလၢယတဲအတၢ်မုၢ်လၢ်ဟးဂီၤညီလဲၣ်, ဖဲကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီၣ် ပှၤတီၢ်အီၤ ပှၤထူပျဲၤအီၤ ပှၤမၤဒၢၣ်အီၤ အမၢယီၤထီၣ်ထူၣ်စုညါအလိၤန့ၣ် အဝဲလဲၤအိၣ်ခူသူၣ်, အတၢ်မုၢ်လၢ်ဟးဂီၤ, တကးဒံးဘၣ်န့ၣ် ပိာ်မုၣ်ဖိတဂၤလဲၤတဲအီၤ နဘၣ်ထွဲဒီးကစၢ်ယ့ၣ်ၡူးခရံာ်မ့ၢ်ဧါ, အဝဲတဲ, ကလဲၣ်, ယတသ့ၣ်ညါအီၤဘၣ်, ပှဲၤဘျီလဲၣ်, သၢဘျီ, ပှၤသးဟးဂီၤညီ, အဝဲသးဟးဂီၤ နာ်က့န့ၣ် ပှၤဒ်အံၤလီၤ ကစၢ်ယွၤဟဲဃုပှၤ, နသုကွၢ်သ့ၣ်ညါ ကွၢ်လီၤထံလီၤ သုနီၢ်သးတၢ်အိၣ်သး, အဝဲန့ၣ်, ကဲ, အဝဲစံးဝဲဒၣ်နီၤ, မုၣ်ကီၤလံၢ်န့ၣ် ကိးမုၢ်နံၤဒဲးလီၤ, ကဟဲယူၢ်လီၤဝဲဒၣ်ပှၤ, ဆီၣ်န့ၢ်ယၤ next တစဲးဖိ, ခဲကီးမးက့ၤမၤန့ၢ်ယၤလီၢ်ခံ, အဝဲတဲဝဲဒ်လဲၣ်, သုဒုၣ်သုဒါ မုၣ်ကီၤလံၢ်န့ၣ်ဒ်လဲၣ်, ဟးဝ့ၢ်ဃုဝ့ၢ်ဝီၤပှၤလၢကယူၢ်လီၤပှၤလီၤ. ပှၤလၢအသ့ၣ်ညါမုၣ်ကီၤလံၢ်ဂ့ၤမးန့ၣ် စီၤပ့းတရူး, အဝဲန့ၣ် အတၢ်အိၣ်မူပှဲၤနံၣ်လဲၣ်န့ၣ် လီၤဃံၤဝံၤလီၤဃံၤက့ၤ, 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 ကဲ, က့ၤဆီၣ်န့ၢ်ယၤလၢမုၣ်ကီၤတစဲးလဲၣ် လီၢ်ခံဘၣ်, တမ့ၢ်လၢန့ၣ် ကဲ, ပကကွၢ်နီၤ, မုၣ်ကီၤလံၢ်အဲၣ်ဒိးကဲစီၤပၤလၢပှၤကိးဂၤဒဲးအဖီခိၣ်လီၤ. တၢ်လၢမုၣ်ကီၤလံၢ်န့ၣ် အဝဲအဲၣ်ဒိးကဲစီၤပၤလၢပှၤကိးဂၤဒဲးအဖီခိၣ်လီၤ. ပှၤစူၢ်နာ်တၢ်မ့ၢ်ဂ့ၤ, တစူၢ်နာ်တၢ်မ့ၢ်ဂ့ၤ, ဒီးမနုၤလဲၣ်, ပှၤထံဒိၣ်ကီၢ်လဲၢ်မ့ၢ်ဂ့ၤ, ထံဆံးကီၢ်ဆံးမ့ၢ်ဂ့ၤ, အတွၤတအိၣ်ဘၣ်. အတၢ်မၤန့ၣ်ဒ်သိးသိးလီၤ. နဆိကမိၣ်လၢ ပအိၣ်လၢခိရံယါမး မုၣ်ကီၤလံၢ်ဘၣ်ပှၤမ့ၢ်, မုၣ်ကီၤလံၢ်တၢ်မၤဘၣ်ပှၤသ့မ့ၢ်ဧါ. နအိၣ်လၢအမဲရကၤတဘၣ်ယၤ, နအိၣ်လၢယိၤကီၢ်တဘၣ်ယၤ, မုၣ်ကီၤလံၢ်န့ၣ် အတၢ်မၤန့ၣ် အအဲၣ်ဒိးကဲစီၤပၤအဃိန့ၣ် အဝဲန့ၣ် အအိၣ်လၢဟီၣ်ခိၣ်ဒီဘ့ၣ်လီၤ. အဝဲန့ၣ်ပကဘၣ်အိးလီၤပမဲာ်, နမ့ၢ်အိးထီၣ်နမဲာ်န့ၣ် နကထံၣ်ဝဲဒၣ်အီၤ တၢ်ခံးတၢ်နၤတၢ်မၤန့ၣ် မၤတၢ်ထဲလဲၣ်န့ၣ် သုကထံၣ်နီၤ. အဝဲန့ၣ်စီၤပ့းတရူးပလၢၢ်ဘၣ်, ကဲပကထံၣ် ကဲ, လၢခံန့ၣ် အဝဲက့ၤပလၢၢ်ဘၣ်က့ၤဝဲနီၤ, အပလၢၢ်ဘၣ်က့ၤဝဲဒ်လဲၣ်န့ၣ် တဲဝဲဒၣ်, ထဲကစၢ်ယ့ၣ်ၡူးခရံာ်န့ၣ် မၤဘျါအီၤ, မၤဘျါမုၣ်ကီၤလံၢ်တၢ်မၤ, ဒီးအသးအတၢ်ဝံတၢ်ယိးတဖၣ်သ့နီၤ, ဆီၣ်န့ၢ်ယၤ next မ့ၢ်တစဲးဖိ, အဝဲတဲဒ်လဲၣ်, အိၣ်ဂၢၢ်, လၢအဝဲတဲဒ်လဲၣ်, ဆိးသီတက့ၢ်, မ့ၢ်န့ၣ် ပတုၤဆိဝဲ, အဝဲဒၣ် က့ၤဆီၣ်န့ၢ်ယၤလၢတၢတကဘျံးတစဲးဖိဒၣ်, လၢတၢတကဘျံး, အဝဲလၢလံာ်စီဆှံဆၢ, အဝဲတဲဝဲဒ်လဲၣ်, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. မနုၤလဲၣ်, အသးအိၣ်ပှၤလီၤ. အဝဲနၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤလၢ က့ၤဆီၣ်န့ၢ်လၢမုၣ်ကီၤတကဘျံး ဝံသးစူၤ, အဝဲနၢ်ပၢၢ်ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤလၢဘၣ်လဲၣ်, အမၤဘျါမတၤတဂၤလဲၣ်, အနီၢ်သး အတၢ်ဝံတၢ်ယိး, ကဲမတၤတဂၤလၢဖဲအံၤန့ၣ် တၢ်ဝံတၢ်ယိးတအိၣ်နီတဘျီဘၣ်အိၣ်ဧါ. ကဲ, ယိးထီၣ်က့ၤ, မတၤတဂၤလၢတၢ်ကိၢ်တၢ်ဂီၤတအိၣ်နီတဘျီဘၣ်အိၣ်ဧါ. အဝဲလၢပတၢ်အိၣ်ဖှိၣ်သးပှၢ်ခံဂၤန့ၣ် အယိးထီၣ်က့ၤ, နၢ်ပၢၢ်ပကျိာ်, နမ့ၢ်က့ၤ တမ့ၢ်လၢ contact တခါအဃိမး အဝဲယိးထီၣ်က့ၤလီၤ, အဝဲယိးထီၣ်က့ၤလၢတၢ်ဂၤ, ကဲ ကဲ, အဝဲန့ၣ်နီၤ, ဖဲကစၢ်ယ့ၣ်ၡူးခရံာ်လီၣ်ဖျါထီၣ်က့ၤအသးအသီတဘျီနီၤ, လၢပမ့ၢ်တဲန့ၣ် လၢသ့ၣ်ဖျၢၣ်လၢ ကစၢ်ယ့ၣ်ၡူးခရံာ်မၤနၢၤဝဲဒၣ်တၢ်သံဝံၤလီၢ်ခံနီၤ, အဝဲဂဲၤဆၢထၢၣ်သမူလီၤတၢ်သံဝံၤလီၢ်ခံန့ၣ်, အဝဲထံၣ်လိာ်သးဒီးစီၤပ့းတရူးန့ၣ်, ပဖဲက စၢ်သ့ၣ်ယသးယံၤဒီခိၣ်န့ၣ်နီၤ, အဝဲဒၣ်လၢခံန့ၣ် အဝဲမၤန့ၢ်က့ၤနီၢ်သးအတၢ်မၤဘျါ, အဝဲမၤန့ၢ်က့ၤအနီၢ်သးန့ၣ်ဘၣ်လဲၣ်, ဆီတလဲက့ၤ, သုနီၢ်သးဆီတလဲလံဧါ, ဆီတလဲဒံးဘၣ်, တၢ်မ့ၢ်တၢ်တီလီၤ အဝဲန့ၣ်, အဝဲအတဲဝဲဒၣ်, ယကဲနီၤ, လၢခံလီၤန့ၣ် တၢ်မၤဘျါပိာ်ထွဲထီၣ်က့ၤဘျီတုၤ အဝဲကဲထီၣ်မတၤတဂၤလဲၣ်, ပှၤအုၣ်သးဖးဒိၣ်တဂၤ လၢမတၤတဂၤအဂီၢ်လဲၣ်, ကစၢ်ယ့ၣ်ၡူးခရံာ်အဂီၢ်, နကွၢ်ဒ်သိးမုၢ်ကီၢ်ယတဲန့ၣ် ပှၤတဂၤလၢ အတၢ်ဖံးတၢ်မၤတအိၣ်ဘၣ် ပှၤထါမဒါလီၤ, တမၤလိအလံာ်မၤလိအလဲၢ်ဘၣ်, လံာ်ပ့းတရူးအံၤန့ၣ် အဝဲကွဲးဝဲ, အဃိသတးန့ၣ် ပှၤထါမဒါတဂၤလီၤ, ပှၤသးချ့တဂၤ, ပှၤသးဒိၣ်တဂၤ, ပှၤစူၢ်နာ်တၢ်ကီတဂၤ, ပှၤမနုၤလဲၣ် နီၢ်သးတၢ်ဆါအိၣ်တဂၤ, ပှၤဘၣ်ယိၣ်တၢ်တဂၤ, အဘျါက့ၤသ့ဝံၤအလီၢ်ခံန့ၣ် ကစၢ်ယွၤသူအီၤဒ်လဲၣ်, မ့ၢ်ပှၤ ကစၢ်ယွၤသူအီၤဖးဒိၣ်လီၤ. ကဲယကတဲသုတစဲးဖိ တၢ်တခါအံၤ ယပလၢၢ်ဘၣ်ဖးဒိၣ်လီၤ. ယၤနာ်က့ ယပူၤကွံာ်ယအိၣ်ဒီး သုကွၢ်ယၤ သုမ့ၢ်ထံၣ်ယၤ သရၣ်တဂၤဂ့ၤညါ, သရၣ်တဂၤအံၤ ပှၤဒိၣ်တၢ်ဂ့ၤညါ, သရၣ်တဂၤညါ အဝဲအဖျဲးညါ, သရၣ်တဂၤ အဝဲန့ၣ်ယတတူၢ်လိာ်, ယအိၣ်ဒီးနီၢ်သးတၢ်ကီတၢ်ခဲဒီဒူၣ်လၢသုတသ့ၣ်ညါ, လၢသုလီၢ်ခံန့ၣ်, ယမၤမနုၤလဲၣ်, သုလီၢ်ခံန့ၣ် ယဘၣ်ကီဘၣ်ခဲလၢနီၢ်သးထဲလဲၣ်, အဝဲန့ၣ်ယကတဲသု, နမ့ၢ်ယမၤန့ၢ်တၢ်မၤဘျါလၢကစၢ်ယ့ၣ်ၡူးခရံာ်ပူၤန့ၣ် ယအၢၣ်လီၤဘူၣ်လီၤ. အဝဲန့ၣ်ပသး ပသးလၢအဘၣ်ကီဘၣ်ခဲ ယသးလၢအဘၣ်ကီဘၣ်ခဲန့ၣ် ယမၤန့ၢ်က့ၤတၢ်မၤဘျါလၢကစၢ်ယ့ၣ်ၡူးခရံာ်န့ၣ် ယတဲသုဘူၣ်လီၤ. အဝဲန့ၣ် လၢညါန့ၣ် ယကဲပှၤတဂၤလၢ သးဒိၣ်ချ့, ယတဲဘၣ်စီၤကံၤမီတဘျီလၢ ယသကိးအိၣ်တဂၤ, အဝဲထူဘီ, အဝဲထူဘီဒီး ဘီလိကြီဒီး တမ့ၢ်ဘီလိကြီဒီး ပှၤအိၣ်ဒီဒူၣ်လီၤ တမ့ၢ်အိၣ်ဝဲတဂၤဒီး အဝဲထူဖျိးဘီဒီယုၢ်, ယတဲအီၤနမၤယါန့ၣ်တဂ့ၤမး ဝံသးစူၤ, အဝဲတဲနကဲမတၤတဂၤနဲတဲ, ယတဲဟဲ, ဟဲဒၣ် ယထိဒ်ယစုဘိကကါလီၤ, ယစုအမဲာ်ပ့ၤပှဲၤပှဲၤန့ၣ် ဝဲတခီန့ၣ် ယထိဘၣ်ဒီးအဝဲကဲၤဘၣ်ဒီး တၢ်စိကမီၤဟဲအလီၤဆီဆီတခါအံၤ, အဝဲမဲာ်တခီပှဲၤထးဘၣ်လီၤ, ဒီးလၢခံလီၤဒုဒီး ပသရၣ်မၤပက့ၤတီၢ်လီၤက့ၤပသးတဂၤ ယဲထံၣ် တီၢ်ဃဲက့ၤဘၣ်ယါဖးဒိၣ်ဒ်ဒီး, ယအဲၣ်ဒိးတဲန့ၣ် လၢညါန့ၣ် ယအိၣ်ဒီးနီၢ်သးတၢ်ကီတၢ်ခဲ, ယအဲၣ်ဒိးလၢသုတထံၣ်ယၤလၢယမ့ၢ်ပှၤဂ့ၤပှၤဝါ, ယကဲဝဲဒၣ်ပှၤတဂၤလၢ ကစၢ်ယ့ၣ်ၡူးခရံာ်မၤဘျါယၤ, ယနီၢ်သးတၢ်ကီတၢ်ခဲတဂၤစ့ၢ်ကီး, အဝဲန့ၣ် ကဲ လၢဂၤတမံၤန့ၣ် ယနီၢ်သးတၢ်ကီတၢ်ခဲန့ၣ် တမ့ၢ်ထဲတၢ်တခါန့ၣ်, အိၣ်ဒံး တဘၣ်ဃးဒီး ဒီးတၢ်အိၣ်မူလၢတၢ်ဆိကမိၣ်တၢ်ကိၢ်တၢ်ဂီၤနီၤ, အဝဲတၢ်သးဟးဂီၤသ့ၣ်တဖၣ်န့ၣ် အိၣ်ဒီဒူၣ်ယတၢ်အိၣ်မူပူၤ, ကဲ ပလီၢ်သးနီၤ, ကဲ ပနီၢ်သး အတၢ်အိၣ်သးန့ၣ်ဘၣ်လဲၣ်, ပမ့ၢ်တသ့ၣ်ညါဘၣ်ဒီး အခီပညီန့ၣ် ပဘၣ်တၢ်စိာ်ဃာ်လၢပှၤလၢမုၣ်ကီၤလံၢ်လီၤ. အဝဲန့ၣ် မနုၤလဲၣ်, ယကပလၢၢ်ဘၣ်တၢ်အံၤလၢ အခီပညီန့ၣ်, ကဲ အဝဲဒၣ် ပှၤအိၣ်တဂၤတဲဝဲ, အတဲဝဲ ယပျုၢ်လံမၤစၢၤအံၤ, ဒီး နပျုၢ်ဒီးနသ့ၣ်ညါလီၤသးဒီးနပျုၢ်ဘၣ်, ပှၤပျုၢ်န့ၣ် အတသ့ၣ်ညါလီၤသးဘၣ်, မ့ၢ်ဧါ. ဒ်န့ၣ်အသိးလီၤ နနီၢ်သးတၢ်ကီတၢ်ခဲအိၣ် နမ့ၢ်တသ့ၣ်ညါလီၤနသးဘၣ်န့ၣ် နခီပညီနၤန့ၣ် နဘၣ်တၢ်စိာ်ဃာ်လၢမုၣ်ကီၤလံၢ်ဖးဃံးလံ. နပှၤ ပှၤပျုၢ်န့ၣ် အသ့ၣ်ညါလီၤသးလၢအပျုၢ်ဧါ. အဃိသတးန့ၣ် နနီၢ်သးတၢ်ကီခဲအိၣ် နတသ့ၣ်ညါလီၤသးလၢနနီၢ်သးတၢ်ကီခဲအိၣ်ဘၣ်န့ၣ် အခီပညီနၤန့ၣ် နဘၣ်တၢ်စိာ်ဃာ်အီၤလၢ ပှၤတဂၤအံၤထဲလဲၣ်. အဃိန့ၣ် ယဲယက့ၤသ့ၣ်ညါလီၤက့ၤ ယနီၢ်သးတၢ်ကီခဲအံၤန့ၣ် ကစၢ်ယွၤမၤဘျါယၤ. အဃိန့ၣ် ယသ့ၣ်ညါ, အဝဲန့ၣ် ယတပျုၢ်ဒံးဘၣ်, ယတပျုၢ်ဒံးဘၣ်, ကစၢ်ယ့ၣ်ၡူးခရံာ်မၤဘျါယၤ ဘၣ်စံးဘျုး. ဒီး လၢယဟံၣ်ပူၤန့ၣ် အဝဲဒၣ် ယပလၢၢ်ဘၣ်တၢ်ခံးတၢ်နၤတၢ်မၤဒိၣ်ထဲလဲၣ်န့ၣ် ယတဲဘၣ်သုလံ. ယပၢ်ယၢ်န့ၣ် အဝဲမ့ၢ်ပှၤတဂၤလၢအိၣ်တၢ်အီၣ်တၢ်ဆူၣ်အံၤ, အဝဲဟဲက့ၤမၤဒၢမိၢ်, က့ၤမၤဒၢမိၢ်ဒီး အဝဲကလဲၤဆါ အဝဲကလဲၤ, ယပုၢ်န့ၣ်နီၢ်ဆံးဒီး အဝဲကလဲၤကၠီၤလၢထံကျိဘၣ်ဒီး အဝဲကလဲၤမၤမနုၤလဲၣ်တဲတဘၣ်, ဒ်သိးဒီးအဝဲ ခိၣ်နူာ်တပျဲလီၤန့ၣ် အကိးဝဲဒၣ်လၢတၢ်မူၤတၢ်ဘှီးအါတလၢန့ၣ်, အဝဲဒီးမိၢ်ဒီးပိာ်မုၣ်ဒီးကိးဂီၤဒၣ်အံၤ, ဒီးနမ့ၢ်ကဲအီၤလၢခံလီၤဒီး ပှၤတဲယၤ, နပၢ်တဂၤအံၤ နမ့ၢ်မၤသံဝံၤလဲၣ်. နမ့ၢ်ကဲအီၤဒီး ယကွၢ်က့ၤလၢ ယၤဒီးတၢ်သးခုကစီၣ်မ့ၢ်တအိၣ်ဘၣ်ဒီး ယၤဒီး ယမၤသံဘၣ်ဘၣ်န့ၣ်, နမ့ၢ်ကဲ အတၢ်ခါအံၤပမ့ၢ်မၤန့ၣ် ကစၢ်ယွၤအမံၤဘၣ်လဲၣ်. ပတဲပှၤစူၢ်က့ၤနာ်က့ၤနာ်က့ၤန့ၣ် ပတမ့ၢ်တၢ်ခီလီကလီလီၤမး. အဃိသတးန့ၣ် လၢခံဘျီန့ၣ် အဝဲ ကစၢ် ပကတဲမးလၢ သရၣ်သမါသ့ၣ်ပျၢ်စု တဲအီၤနၤတဂၤအံၤ ပ ပာ်သူနၤတသ့လၢၤဘၣ်, စံးတၢ်န့ၣ်လၢ နဒွဲၣ်ပူၤန့ၣ် ဟးဂီၤလၢာ်လံ, ဒီးပမၤတန့ၢ်လၢၤဘၣ်. လၢခံလီၤဒီးအဝဲပာ်လီၤအဃဲၤလၢအလီၢ်ကပၤန့ၣ်ဒီးကျိသ့ၣ်ဝၣ်သ့ၣ်, ပာ်လီၤဝဲတဲဝဲသးထံၣ်မနုၤလဲၣ်, တၢ်ဝံတၢ်နါဒီး တၢ်ဟဲကမၤဒၢၣ်သးဒီး ပာ်လီၤ ပှၤမံကပာ်ဘူၣ်နီၢ်ဂၤ လဲၤပာ်လၢဃဲၤလၢဒီး လၢခံလီၤတၢ်ကီတၢ်ခဲဘၣ်အီၤဒုးဒၣ်လဲာ်န့ၣ် လၢယဟံၣ်ကပၤပနွဲၢ်တခိၣ်န့ၣ် လၢညါန့ၣ် ပအီၣ်ဘၣ်အသၣ်ဖျိဖျၢၣ်ဖျၢၣ်ဖျၢၣ်န့ၣ် အဝဲလဲၤကၢသံလီၤကီးလီၤ. ဝၤအီၣ်အံၤ ပနွဲၢ် ပနွဲၢ်တၢ်ဝၤတစူၢ်တနာ်တၢ်ဘၣ်န့ၣ် နမ့ၢ်မၤကဲန့ၣ် အဝဲသ့ၣ်ကိးသ့ၣ်လီၤန့ၣ်, အဝဲသ့ၣ်ကိးသ့ၣ် ပနွဲၢ်တခိၣ်န့ၣ် ဝၤအီၣ်ဘၣ်အသၣ်လီၤ. အဃိယအဲၣ်ဒိးတဲနၤလၢ တၢ်လၢနီၢ်သးတၢ်ကီတၢ်ခဲန့ၣ်အိၣ်ဝဲလီၤ. နသုမ့ၢ်တထံၣ်ဘၣ်န့ၣ် အကမၤဆါသုလီၤ. နီၢ်သးတၢ်ကီတၢ်ခဲန့ၣ် ယထံၣ်ဘၣ်လီၤယဟံၣ်ဖိဃီဖိပူၤ နီၢ်သးတၢ်ကီတၢ်ခဲမၤတၢ်ထဲလဲၣ်. အဃိန့ၣ်စီၤပ့းတရူးန့ၣ် ပလၢၢ်ဘၣ်ဝဲတၢ်ဝဲ မတၤတဂၤမၤတၢ်လဲၣ် မုၢ်ကီၢ်န့ၣ် လံာ်စီဆှံဆၢန့ၣ် ဝံသးစူၤ next န့ၢ်ဘၣ်လၢအမဲာ်ညါဒ်ဝံသးစူၤ အတဲဝဲဒ်လဲၣ်, သုဒုၣ်သုဒါ မုၣ်ကီၤလံၢ်န့ၣ် ဟးဝ့ၤဝီၤလၢ အကယုၢ်လီၤပှၤလီၤ. ပယီၤဖိတဲဝဲဒ်လဲၣ်, အဝဲစီၤကျိာ်တဲဝဲဒ်လဲၣ်, ကဲ မၤန့ၢ်ဘၣ် next တထံၣ်ဒီး ဝံသးစူၤ တဲဝဲ တၢ်ဂ့ၢ်မိၢ်ပှၢ်ခံထံၣ်, တနံၤညါတၢ်ဂ့ၢ်မိၢ်ပှၢ်ခံထံၣ်လီၤ. တထံၣ်န့ၣ် သ့ၣ်ညါတၢ်လၢမနုၤလဲၣ်, နီၢ်သး. တထံၣ်န့ၣ် သ့ၣ်ညါတၢ်လၢနီၢ်သးတခီ, အိးထီၣ်သုနီၢ်သး, အမ့ၢ်. ကဲ ခံထံၣ်တထံၣ်န့ၣ် သ့ၣ်ညါမနုၤလဲၣ်, တၢ်ထုကဖၣ်မ့ၢ်နီၢ်သးအတၢ်ကူၣ်သ့လီၤ. တၢ်ထုကဖၣ်နာ်က့န့ၣ် အဝဲမၤတၢ်သ့လီၤ. စီၤပ့းတရူးပလၢၢ်ဘၣ်ဝဲ တၢ်ခံးတၢ်နၤမၤတၢ်သ့, နာ်က့တၢ်ထုကဖၣ်န့ၣ် အစိကမီၤလၢမၤတၢ်. ကဲ ဖဲန့ၣ် တၢ်ဂ့ၢ်သၢမံၤလၢပကမၤနၢၤမုၣ်ကီၤလံၢ်န့ၣ်, တၢတမံၤန့ၣ် တဲဝဲဒၣ် ပကမၤနၢၤနီၢ်သးတၢ်ကီတၢ်ခဲလီၤ. အကဲဝဲဒၣ်နီၣ်ဝံၤခံ, တၢ်လၢနီၣ်ဝံၤခံန့ၣ်မ့ၢ်မနုၤလဲၣ်. နဟံၣ်ဒီတဖျၢၣ်န့ၣ် နကနုာ်လီၤအဂီၢ်န့ၣ် အအိၣ်ဒီးမနုၤလဲၣ်, အသီတဘိလီၤမ့ၢ်ဧါ. အဝဲနကမၤနၢၤမုၣ်ကီၤလံၢ်န့ၣ် သီအိၣ်ဝဲသၢဘိ. နသီတခါဒီး တမ့ၢ်ယတဲလၢကဲဟံၣ်သီ, ကဲဝဲတၢထံၣ်န့ၣ် အိၣ်ဂၢၢ်ဆိးကျၢၤလၢ နတၢ်နာ်ကစၢ်ယ့ၣ်ၡူးခရံာ်. ဆီၣ်န့ၢ်ဘၣ် next ထံၣ်ဝံသးစူၤ, တဲဝဲဒ်လဲၣ်, တဲဝဲဒ်လဲၣ်, ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ့ခရုကညီၤကွ့ၢ်ကွ့ၢ်အသိးန့ၣ် သုဒုၣ်သုဒါဟးဝ့ၤဝီၤလၢကယုၢ်လီၤပှၤလီၤ. မ့ၢ်ဝဲတဲလၢနီၣ်ဂံၢ်ခွံန့ၣ် ဝဲတဲဒ်လဲၣ်, အိၣ်ဂၢၢ်ဆိးကျၢၤလၢတၢ်နာ်အပူၤတက့ၢ်, ဒီးတြီအဝဲဒၣ်တက့ၢ်. ကဲ ဆီၣ်န့ၢ်ဘၣ်လီၢ်ခံဒ်ဝံသးစူၤ, ကဲ အဝဲတဲဝဲအိၣ်ဂၢၢ်ဆိးကျၢၤလၢမနုၤလဲၣ်, တၢ်နာ်. တၢ်နာ်န့ၣ် တၢ်နာ်မတၤတဂၤလဲၣ်. တၢ်နာ်ကစၢ်ယ့ၣ်ၡူးခရံာ်. ကဲ ခံထံၣ်တထံၣ်န့ၣ် အိၣ်ဂၢၢ်ဆိးကျၢၤလၢမနုၤလဲၣ်, ယွၤကလုၢ်ကထါအပူၤ. ခဲသုလၢသုသးကံၢ်ပူၤန့ၣ် ယွၤကလုၢ်ကထါအိၣ်ပှဲၤဆၢလဲၣ်. အဝဲန့ၣ် ရ့ဒိၣ်. ပှၤတနီၤနီၤန့ၣ် လံာ်စီဆှံဆၢတစှၤဘၣ်. ပှၤတနီၤတဆၢန့ၣ်အံၤမတၤ. အဝဲန့ၣ် ပှၤလၢအအိၣ်ဒီဒူၣ်နာ်က့ မုၣ်ကီၤလံၢ်မၤန့ၢ်, ပှၤလၢအအိၣ်ဒီဒူၣ်ဘၣ်နာ်က့ မုၣ်ကီၤ ထဲလၢမုၣ်ကီၤလံၢ်တဲလၢသုမ့ၢ်အိၣ်ဂၢၢ်ကျၢၤလၢမနုၤလဲၣ်, တၢ်နာ်လီၤ. နတၢ်နာ်မ့ၢ်တဂၢၢ်ကျၢၤဘၣ်န့ၣ်ဘၣ်လဲၣ်. လံာ်စီဆှံတတီၤအံၤတဲဝဲဒ်လဲၣ်, မးသဲ 7 ဆၢဖိ 24 တဲဝဲဒၣ်, ပှၤလၢအနၢ်ဟူယကလုၢ်ဒီးတိၢ်န့ၢ်ဝဲတဖၣ်န့ၣ် ကလီၤဂာ် ပှၤကူၣ်တၢ်သ့လၢအသူၣ်ထီၣ်အဟံၣ်လၢဖီခိၣ်လီၤ. ကလံၤမုၢ်မ့ၢ်ဟဲဘၣ်ဆၣ်ဒီး တလီၤပှီၤဘၣ်. နနၢ်ဟူယွၤကလုၢ် နမ့ၢ်ဟံးဃာ်န့ၣ်, ဒိတနံၤညါ နနၢ်ဟူကစၢ်ယွၤကလုၢ်ကထါမ့ၢ်, နမ့ၢ်တိၢ်န့ၢ်ဃာ်န့ၣ်, နကလီၤဒ်သိးပှၤကူၣ်တၢ်သ့လၢအသူၣ်ထီၣ်ဟံၣ်လၢဖီခိၣ်လီၤ. မုၣ်ကီၤလံၢ်မ့ၢ်ဟဲ ကလံၤမုၢ်မ့ၢ်ဟဲ အတမၤလီၤပှီၤဘၣ်နၤဘၣ်. အဃိန့ၣ် ပလီၤဃံၤန့ၣ် ခီဖျိလၢယွၤကလုၢ်ကထါ တအိၣ်လၢပပူၤဘၣ်. စီၤဒၤဝံးတဲဝဲ, ယကပာ်ဖှိၣ်ယွၤကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်ကစၢ်တဂ့ၤလီၤ. ပာ်ဖှိၣ်ပှၤကညီလၢကလုၢ်ကထါလၢသုသးကံၢ်ပူၤတဂ့ၤ, မ့မ့ၢ်ပာ်ဖှိၣ်မတၤတဂၤကလုၢ်ကထါလဲၣ်, ယွၤကလုၢ်ကထါ. မုၢ်မဆါတနံၤညါအံၤ ပှၤတနီၤနီၤန့ၣ် အိၣ်ထဲလၢပှၤကညီကလုၢ်လီၤ. ပှၤတဂၤအံၤတဲယၤကဲန့ၣ်, ပှၤတဂၤအံၤတဲယၤကဲန့ၣ်, ပှၤဝဲန့ၣ်နီၢ်သးအဂံၢ်ဘါတအိၣ်. နမ့ၢ်ပာ်ဖှိၣ်ပှၤကညီကလုၢ်န့ၣ် နသးကဘၣ်ဖှီၣ်လီၤ. နမ့ၢ်ပာ်ဖှိၣ်ယွၤကလုၢ်န့ၣ်ဘၣ်လဲၣ်, နကမၤနၢၤမုၣ်ကီၤလံၢ်လီၤ. နတၢ်အိၣ်မူကဂၢၢ်ကျၢၤ. ကဲ သၢထံၣ်တထံၣ်န့ၣ်လဲၣ်, တၢ်ထုကဖၣ်. တၢ်န့ၣ်အိၣ်ဂၢၢ်ဆိးကျၢၤလၢတၢ်နာ်, ခံန့ၣ် အိၣ်ဂၢၢ်ဆိးကျၢၤလၢယွၤကလုၢ်ကထါပူၤ, သၢန့ၣ်မနုၤလဲၣ်, တၢ်ထုကဖၣ်. ကဲ ဆီၣ်န့ၢ်ဘၣ် next ထံၣ်သရၣ်, အဝဲ ဖဲဃိးန့ၣ်တဲဝဲဒ်လဲၣ်, ကိးသုသးတက့ၢ်ဒီးမနုၤလဲၣ်, ဆိးသီတက့ၢ်. တၢ်လၢဆိးသီန့ၣ်ကဲမနုၤလဲၣ်, ဆိးသီဒီးဘါထုကဖၣ်. သုဆိးသီဘါထုကဖၣ်အံၤ, တနံၤသၢဘျီမ့ၢ်ဧါ, ဂီၤတၢ်အီၣ်, မုၢ်ထူၣ်တၢ်အီၣ်, ဟါတၢ်အီၣ်, တနံၤသၢဘျီ. နမ့ၢ်ကဲအီၤဒ်န့ၣ် ယအဲၣ်ဒိးတဲလၢစီၤဒၤဝံးန့ၣ် အဝဲဘါထုကဖၣ်တနံၤသၢဘျီ တမ့ၢ်ဂီၤတၢ်အီၣ်မုၢ်ထူၣ်တၢ်အီၣ်ဟါတၢ်အီၣ်, အဝဲသ့ၣ်ညါတၢ်ဂ့ၢ် တၢ်ခံးတၢ်နၤလၢအမၤတၢ်လၢပှၤအံၣ်စရ့လးဖိအပူၤန့ၣ်, အဃိသတးန့ၣ် အဝဲဘါထုကဖၣ် အဝဲအိးထီၣ်ကြဲးလၢ ဒၢးဖးဖီန့ၣ် အဝဲတဲမးလၢတၢ်ခူသူၣ်န့ၣ် အဝဲဘါထုကဖၣ်လၢပှၤအံၣ်စရ့လးဖိအဂီၢ်, အဝဲဘါထုကဖၣ်ဒီးမုၣ်ကီၤလံၢ် ပှၤကူၣ်အၢကူၣ်သီတၢ်ကျါန့ၣ် ဘၣ်လဲၣ်, ပှၤကူၣ်ဘၣ်သဲးလၢခံန့ၣ်ဘၣ်လဲၣ်, ပှၤလၢအကူၣ်အၢကူၣ်သီတၢ်ကျါန့ၣ် အဘၣ်လီၤအကစၢ်တကးဘၣ်, အဟံၣ်ဖိဃီဖိအဖိအလံၤမါခဲလၢာ်, ဘၣ်တၢ်တ့ၢ်လီၤကွံာ်အီၤလၢမနုၤလဲၣ်, လၢခံယုၢ်ကပူၤ. အဃိသတးန့ၣ် တၢ်အၢတၢ်သီန့ၣ် ပမၤနၢၤအီၤခီဖျိလၢပမ့ၢ်စိာ်သီဒီး ဘါထုကဖၣ်လီၤ. တၢ်ထုကဖၣ်န့ၣ် နမ့ၢ်သ့ၣ်ညါအဂ့ၢ်န့ၣ် ဘၣ်မနုၤပဘၣ်ဘါထုကဖၣ်လဲၣ်န့ၣ် ခီဖျိလၢမုၣ်ကီၤလံၢ်န့ၣ် တမံခ့ဘၣ်. ကဲက့ၤန့ၢ်ဘၣ်လၢလီၢ်ခံဂၤသရၣ် ဝံသးစူၤတစဲးလီၤ. တၢ်ဘျုး. ကဲ တၢ်သ့ဘါထုကဖၣ်န့ၣ် တဲဝဲဒၣ် ကမၤလီၤပှီၢ်ကွံာ်ဒၣ်, ပမ့ၢ်သ့ဘါထုကဖၣ်ဟံးဃာ်တၢ်သၢမံၤနီၤ, တၢ်သၢမံၤန့ၣ် တဲဝဲဒၣ် မုၣ်ကီၤလံၢ်န့ၣ် ပကမၤနၢၤ, တၢ်ခံးတၢ်နၤန့ၣ် ပကမၤနၢၤ, ပနီၢ်သးတၢ်ကီတၢ်ခဲန့ၣ် ကဘျါက့ၤ. ကဲ ဖဲဖဲန့ၣ် သုကထံၣ်ဘၣ်ယကွဲးလီၤတၢ်သၢမံၤ, တၢ်သၢမံၤအံၤ မ့ၢ်တအိၣ်လၢပသးပူၤဘၣ်ဒီး ပကဘၣ်ကီဘၣ်ခဲကယီကယီ ကယီကယီ ကယီကယီ ပတၢ်ပသးန့ၣ်ကလီၤမၢ်. မုၣ်ကီၤလံၢ် လံာ်စီဆှံတဲဝဲ အကဟဲဟုၣ်န့ၢ်မတၤတဂၤလဲၣ်, ပတၢ်အိၣ်မူမ့ၢ်ဧါ. အဝဲန့ၣ် ကဲ လၢခံန့ၣ် တဲဒၣ် ပဘါထုကဖၣ်မ့ၢ်သ့န့ၣ် တၢ်ကိၢ်တၢ်ဂီၤန့ၣ် မနုၤလဲၣ်, အကလီၤမၢ်က့ၤ. အဝဲန့ၣ်တမ့ၢ်ယတဲဘၣ်, စီၤပီလူးနာ်က့တဲဝဲလီၤ. သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤန့ၣ်န့ၣ် ဘၣ်လဲၣ်, လၢတၢ်ထုကဖၣ်. အဝဲန့ၣ်စီၤပီလူး စီၤပ့းတရူး ပှၤနၢ်ပၢၢ်တၢ်ထုကဖၣ်. စီၤပ့းတရူးလီၤဘၣ်လၢဃိာ်ပူၤန့ၣ် အဝဲဟးထီၣ်ဘၣ်လၢမနုၤအဃိလဲၣ်. တၢ်အိၣ်ဖှိၣ်ဖိဘါထုကဖၣ်လီၤ. ကလူၤဟဲအိးထီၣ်က့ၤတြဲၤ, ကလူၤဟဲဃဲၣ်လီၤက့ၤထးခဲလၢာ်, ခီဖျိလၢမနုၤလဲၣ်, တၢ်ထုကဖၣ်လီၤ. အဃိသတးန့ၣ် ဖဲနတချုးသုလဲၤဘါ, သုလဲၤတၢ်မၤ သုမ့ၢ်ဘါထုကဖၣ်ထဲ တမံးနံးခံမံးနံးဖိနီၤ, စဲဧၢ, မ်ကစၢ်ယ့ၣ်ၡူးခရံာ် ယွၤအဘီအမုၢ်သးစီဆှံအိၣ်ဒီးယၤ တနံၤညါအံၤ, မ်တၢ်ခံးတၢ်နၤကျဲကလီၤပှီၢ်ကွံာ်, ယသူၣ်အၢသးသီ ယသးဃၢ ယနီၢ်သးတၢ်ကီတၢ်ခဲဘၣ်န့ၣ် ကဘျါက့ၤ, နလဲၤမၤတၢ်မုာ်, ကဲနီၤ, နဘါထုကဖၣ်မ့ၢ်သ့န့ၣ် သရၣ် မနုၤလဲၣ်, နကမၤန့ၢ်နီၤ, မၤန့ၢ်တမ့ၢ်ဘၣ်နီၤ, နကမၤန့ၢ်မနုၤလဲၣ်, နီၢ်သးအတၢ်ဃူတၢ်ဖိး, နသးအတၢ်ဃူတၢ်ဖိးမ့ၢ်အိၣ်န့ၣ်ဘၣ်လဲၣ်, ယွၤသးစီဆှံ အစိကမီၤကလၢထီၣ်ပှဲၤထီၣ်လီၤ. ဆီၣ်န့ၢ်ဘၣ် next ဒံးဝံသးစူၤ, ခံထံၣ်လီၤ, အတဲဝဲဒ်လဲၣ်, ကဲ ဆီၣ်န့ၢ်ဘၣ် next ထံၣ်ဒီး ကဲနီၤ တၢ်ကတိၤလၢခံတဲဒၣ် နကမၤန့ၢ်အီၤနၤ တၢ်လၢနီၢ်သးလီၤ. ကဲ တၢ်စံးဆၢခဲလၢာ် တၢ်စံးဆၢန့ၣ် မ့ၢ်နနီၢ်သးအတၢ်မၤဘျါလီၤ. နနီၢ်သးအတၢ်အိၣ်သးအံၤန့ၣ် မ့ၢ်တၢ်စံးဆၢခဲလၢာ်တၢ်စံးဆၢလီၤ. နနီၢ်သးမ့ၢ်ဂၢၢ်န့ၣ် ကဲလၢလံတထံၣ်လၢ နနီၢ်သးမ့ၢ်တဂၢၢ်ဘၣ်န့ၣ် တၢ်ခဲလၢာ်န့ၣ်ဘၣ်လဲၣ်, ကကဲထီၣ်မနုၤလဲၣ်, တၢ်ကီတၢ်ခဲလီၤ. အဝဲသုပလၢၢ်ဘၣ်ယၤ, သုပလၢၢ်ဘၣ်ယၤ, အဝဲဒၣ် ဒ်သိးဒီး ယကတဲလၢ အဝဲ ဒ်သိးမုၢ်ကီၢ်ယတဲ မုၢ်ကီၢ်ယတဲဘၣ် ပဒီပုၢ်ဝဲၢ်မနုၤလဲၣ်, အဝဲစီၤလၢပှဲၤနီၤ, တဲတကိးတၢ်, စီၤလၢပှဲၤတဲယၤ ဘၣ်မနုၤဃိလဲၣ်နီၤ, အဝဲဒၣ်ပကတဲမးလၢ ကီၢ်ခိၣ်ပဒိၣ်ဖးဒိၣ်ကျါ အဝဲသ့ၣ်အစိကမီၤအိၣ်လံ, အလီၢ်လၤအိၣ်လံ, အစ့အိၣ်လံ, ပကတဲအဘီမုၢ်အိၣ်လံ, အထံကီၢ်အိၣ်လံ, တၢ်ခဲလၢာ်အိၣ်ဒီးအီၤလံ, ဘၣ်မနုၤလၢအဝဲသ့ၣ်ဟးမၤကီမၤခဲဒံးပှၤဂၤလဲၣ်, ယတဲအီၤတၢ်ဝဲအံၤ နနီၢ်သးအံၤန့ၣ် မ့ၢ်တဃူတဖိးဘၣ်န့ၣ် တၢ်ခဲလၢာ်တဃူတဖိးဘၣ်. အစ့အိၣ်လံ, အကါအိၣ်လံ, အမါအိၣ်လံ, အဖိအိၣ်လံ, အကဘီယူၤအိၣ်လံ, အကျိဖးဒိၣ်အိၣ်လံ, အ nuclear အိၣ်လံ, တၢ်အိၣ်ခဲလၢာ်, ဘၣ်ဆၣ်သနာ်က့ အသးမနုၤလဲၣ်, peace အိၣ်. အဝဲယတဲအီၤ ယမ့ၢ်ကဲဘၣ် Putin န့ၣ် ယသးမုာ်လီၤ. ဘၣ်မနုၤ, နမ့ၢ်ကဲအီၤန့ၣ် အဝဲသ့ၣ်အီၤန့ၣ် နသးတမုာ်ဘၣ်မနုၤလဲၣ်, အနီၢ်သးတၢ်အိၣ်သးန့ၣ်ဘၣ်လဲၣ်, ဘၣ်တၢ်စိဃာ်အီၤဒီးမနုၤလဲၣ်, မုၣ်ကီၤလံၢ်လီၤ. နသးန့ၣ် ယအဲၣ်ဒိးခီဖျိန့ၣ် ယအဲၣ်ဒိး ဘၣ်မနုၤအဃိယတဲနၤလၢ နနီၢ်သးတၢ်အိၣ်သးန့ၣ် မ့ၢ်ဘျါန့ၣ် တၢ်ခဲလၢာ်ဘျါလီၤ. အဝဲန့ၣ်သုနာ် တၢ်ခဲလၢာ်ဘျါလီၤ. နနီၢ်သးတၢ်အိၣ်သးမ့ၢ်ဘျါန့ၣ် ဘၣ်ကဘျီကဘျီန့ၣ် စီၤပီလူးပလၢၢ်ဘၣ်ဝဲတုၤဒၣ်လဲာ်လၢ ပဟ့ၣ်ပှၤတဂၤစ့အိၣ်တၢ်ဘၣ်နီတမံၤဘၣ်, ပှၤတဂၤအံၤတဘၣ်နီတမံၤဘၣ်, အဝဲပလၢၢ်ဘၣ်တုၤဒၣ်လဲာ်လၢ အသးမုာ်လီၤ, အသးမံလီၤ. တၢ်ဝဲန့ၣ် တၢ်တခါန့ၣ် သးတခါအံၤန့ၣ် ကစၢ်ယ့ၣ်ၡူးခရံာ်လီၤ. ထဲကစၢ်ယ့ၣ်ၡူးခရံာ်ဟ့ၣ်ပှၤသ့လီၤ. ဟ့ၣ်ပှၤကတဲဆါယၤဒၣ်ဝဲလိၣ်ဘၣ်, ယသးမုာ်လီၤ. ပှၤကမၤယၤ ပှၤကဆိကမိၣ်ယၤဒၣ် ယသးမုာ်လီၤ. စီၤဒၤနံးယ့လး ပှၤတဂၤန့ၣ် အဘါထုကဖၣ်တနံၤသၢဘျီ ပကလဲၤတ့ၢ်လီၤလၢမနုၤလဲၣ်.